ပတူၢ်လိာ်မုာ်နၤလၢ Nebraska ကညီတဝၢန့ၣ်လီၤ. တနံၤညါအံၤန့ၣ် ယကတဲဝဲဒၣ်ဘၣ်ဃးဒီးပူဖိနီၤ, ပူဖိသ့ၣ်တဖၣ်န့ၣ်လီၤ. ဒီးပပူဖိသ့ၣ်တဖၣ်အံၤန့ၣ်နီၤ ပလဲၤဟံးန့ၢ်ဝဲဒၣ်လၢ druppublication.org အဝဲပစးပူၤန့ၣ်လီၤ. သုမ့ၢ်အဲၣ်ဒိးကွၢ် သုမ့ၢ်အဲၣ်ဒိးဖးန့ၣ်နီၤ သုလဲၤနုာ်လီၤကွၢ်ဝဲဒၣ်ဖဲဖဲန့ၣ်သ့စ့ၢ်ကီးဝဲဒၣ်န့ၣ်လီၤ. ဒီးပပူဖိလၢတဂီၤညါအံၤ ပကတဲအခိၣ်တီန့ၣ်နီၤ တနံၤအံၤပကတဲအခိၣ်တီန့ၣ်မ့ၢ်ဝဲဒၣ် ဆိကမိၣ်ဒီးနး, ဆိကမိၣ်ဒီးနးန့ၣ်လီၤ. တၢ်စံးဝဲဒၣ်တဘျီန့ၣ်နီၤ သူသူဒီးဝါဝါနီၤ အဝဲဒၣ်အိၣ်ဝဲဒၣ်ဒီသကိးခံဂၤ အဝဲဒၣ်အိၣ်ဝဲဒၣ်လၢဟံၣ်ဖးဒိၣ်တဖျၢၣ်အပူၤဒီး ဖဲဖဲန့ၣ်န့ၣ် တၢ်လၢသူသူန့ၣ် အဝဲပှၤကိးအီၤလၢသူသူန့ၣ် ခီဖျိလၢအဆူၣ်သူအဃိန့ၣ် ပှၤကိးအီၤလၢသူသူ, ဝါဝါန့ၣ် အဆူၣ်ဝါအဃိန့ၣ် ပှၤကိးအီၤဝဲဒၣ်လၢဝါဝါနီၤ. ဒီးအဝဲသ့ၣ်ခံဒုန့ၣ်နီၤ အဝဲသ့ၣ်ခံဒုန့ၣ် အဝဲသ့ၣ်တဖၣ်န့ၣ်လိာ်ကွဲနီၤ ဒီးမံသကိးအီၣ်သကိးဝဲဒၣ်တပူၤဃီန့ၣ်ထီဘိန့ၣ်လီၤနီၤ. ဒီးသူသူန့ၣ်နီၤ မ့ၢ်ပှၤတဂၤလၢအသးဂ့ၤနီၤ အဝဲဒၣ်ကွၢ်ထွဲဝဲဒၣ်အသကိးန့ၣ်ဂ့ၤဒိၣ်မးနီၤ မၤစၢၤဝဲဒၣ်ဝါဝါဖဲ တၢ်လၢအတၢ်လိၣ်ဘၣ်ဝဲဒၣ်အဆၢကတီၢ်ထီဘိန့ၣ်လီၤ. ဒီးပကွၢ်ကဒါက့ၤနီၤ သးမံယီၤခံဒုန့ၣ်နီၤ အစုအခီၣ်န့ၣ်လီၤဂာ်လီၤအသးနီၤ အတၢ်အီၣ်တၢ်အီစ့ၢ်ကီးန့ၣ် အီၣ်တၢ်န့ၣ်လီၤဂာ်လီၤအသးနီၤ ဘူးကလီၤဂာ်ခဲလၢာ်လီၤ. ဘၣ်ဆၣ်သနာ်က့န့ၣ် အတၢ်လီၤဆီန့ၣ်အိၣ်ဝဲဒၣ်စှၤခါနီၤ. သူသူန့ၣ်နီၤ ပာ်အသးကယီကယီ ဒီးအဝဲဒၣ်ဆိကမိၣ်တၢ်ထံထံဆးဆးနီၤ မ့မ့ၢ်ဝါဝါတဂၤန့ၣ် အဝဲဒၣ်ပာ်သးချ့ချ့ ဒီးအဝဲဒၣ်နာ်တၢ်လၢတၢ်ခဲလၢာ်လၢအနၢ်ဟူဝဲသ့ၣ်တဖၣ်အံၤန့ၣ်လီၤ. ဒီးသူသူန့ၣ် အဝဲဒၣ်ဘၣ်ယိၣ်တၢ်လၢအသကိးအဂီၢ်နီၤ အဝဲထီဘိန့ၣ် တဲဒၣ်ဝါဝါလၢ နာ်တၢ်ကိးဘီလၢနနၢ်ဟူတဂ့ၤနီၤ ပတသ့ၣ်ညါတၢ်ကမၤအသးမနုၤလဲၣ်ဘၣ်နီၤ. ဒီးဖဲဟံၣ်ဖီလာ်န့ၣ်နီၤ အဝဲအိၣ်ဒီးစ့ၢ်ကီးဝဲဒၣ်ဒီးထွံၣ်တဒုနီၤ ဒီးထွံၣ်တဒုန့ၣ် အစုထီအခီၣ်ထီ ဒီးအမဲာ်သၣ်ချံန့ၣ်ဂီၤနီၤ ဒီးအဝဲဒၣ်ကွၢ်ဝဲဒၣ်သးမံယီၤခံဒုန့ၣ် လၢအမဲာ်ချံန့ၣ်ဂီၤဂီၤနီၤ ဒီးသးမံအဝဲဒၣ်သးဝံၤစ့ၢ်ကီးအသးဒိၣ်မးနီၤ အဲၣ်ဒိးအီၣ်ဝဲဒၣ်သးမံယီၤနီၤ ဆိကမိၣ်လၢကဘၣ်မၤဝဲဒၣ်ဒ်လဲၣ်န့ၣ်လီၤ ကဘၣ်ကူၣ်ထီၣ်ဝဲဒၣ်ဒ်လဲၣ်လၢကအီၣ်ဘၣ်သးမံယီၤအဂီၢ်န့ၣ်လီၤ. ဒီးတဂီၤန့ၣ်နီၤ သူသူမံလၢဟံၣ်အဖီခိၣ်ဒီး ဝါဝါန့ၣ် အဝဲပၢၢ်ထီၣ်ဝဲဒၣ် ဒီးအဝဲဒၣ်လဲၤစံၣ်လီၤဝဲဒၣ်ဆူဟံၣ်အဖီလာ်န့ၣ်လီၤ. ဒီးဖဲဖဲန့ၣ်ဆၢကတီၢ်န့ၣ်နီၤ ထွံၣ်ထံၣ်ဝဲဒၣ်လၢဝါဝါဟဲစံၣ်လီၤဒီးအသးခုဒိၣ်မး ဒီးစးထီၣ်သံကွၢ်ဒၣ်ဝါဝါ နကလဲၤဖဲလဲၣ်နီၤ. ဒီးဖဲန့ၣ်ဝါဝါစံးဆၢအီၤလၢအယံၤလီၤ သးကလဲၤဟးလိာ်ကွဲန့ၣ်လီၤ. ဒီးအဝဲဒၣ် နတဲတၢ်မနုၤလဲၣ်နီၤ သးတနၢ်ဟူဘၣ်နီၤ ဟဲမ့ၢ်ဘူးထီၣ်တစဲးနီၤ ဘၣ်ဒ်န့ၣ် ယအဲၣ်ဒိးတဲတၢ်ဒီးနၤတစဲးနီၤ. ဘၣ်ဒ်ဖဲဖဲန့ၣ် ဝါတဲလၢ နအိၣ်ဖဲနလီၢ်န့ၣ်သ့လီၤ တဲဝဲဒၣ်နီၤ အိၣ်ဖဲလီၢ်န့ၣ်သ့လီၤနီၤ. ဒီးဖဲန့ၣ်အဝဲဒၣ်သကိးသူသူတဲနီၤ အဝဲဒၣ်တဲဝဲဒၣ် နသကိးသူသူတဲဝဲဒၣ်လၢနဂ့ၤ နကဆှီ နဆူၣ်ဝါဒိၣ်မးနီၤ. ဒီးဖဲဖဲန့ၣ် ဝါဝါန့ၣ်နၢ်ဟူဝဲဒၣ်လၢထွံၣ်တဲအီၤဒ်န့ၣ် အဝဲဒၣ်သးခုဝဲဒၣ်ဒိၣ်မးန့ၣ်လီၤ. ခီဖျိလၢထွံၣ်ပတြၢၤနီၤ ဒီးဆိကမိၣ်ဒၣ်လၢထွံၣ်မ့ၢ်သူသူအသကိးစ့ၢ်ကီးန့ၣ်လီၤ. ဒီးအဝဲဒၣ်ကလဲၤဘူးထီၣ်ဝဲဒၣ်ဒီးထွံၣ်အခါန့ၣ်နီၤ ဖဲလၢအဝဲကလဲၤဘူးဝဲဒၣ်ဒီးထွံၣ်အခါန့ၣ်နီၤ ပိာ်မုၣ်ဖိသၣ်န့ၣ် အဝဲဒၣ်ကွၢ်အီၤဒီးကိးဝဲဒၣ်ဝါဝါနီၤ လၢဂီၤတၢ်အီၣ်န့ၣ်လီၤ. ဒီးဖဲဖဲန့ၣ်ဆၢကတီၢ်န့ၣ်နီၤ ဝါဝါက့ၤဃ့ၢ်ထီၣ်ဝဲဒၣ်ဆူဟံၣ်အဖီခိၣ်န့ၣ်လီၤ. ဒီးဖဲန့ၣ်န့ၣ် ဆၢကတီၢ်န့ၣ် ထွံၣ်န့ၣ် အဝဲဒၣ်နံၤထီၣ်ဝဲဒၣ်န့ၣ်လီၤ. ဒီးမၤကဒီးဝဲဒၣ်သီတနံၤနီၤ ဝါဝါဟဲစံၣ်လီၤကဒီးဟးလိာ်ကွဲဒၣ်ဆူဟံၣ်ဖီလာ် ဒီးထွံၣ်ထံၣ်အီၤဒီးလဲၤကဒီးဝဲဒၣ်နီၤ လဲၤကဒီးလၢအအိၣ်ဒီး ဘၣ်ဆၣ်န့ၣ် တဘျီတခီၣ်န့ၣ်နီၤ အဝဲဒၣ်ဖဲန့ၣ် အတၢ်တဲအီၤဒ်အံၤ ဘၣ်ဆၣ်န့ၣ် တဘျီတခီၣ်န့ၣ်နီၤ သူသူတဲနၤလၢနလၢအၢနီၤ တဘျီတခီၣ်န့ၣ် တဲဝဲဒၣ်လၢနဘၣ်အၢနီၤ ဖဲန့ၣ် အဝဲထွံၣ်တဲဝဲဒၣ်ဝါဝါန့ၣ်နီၤ. ဒီးဖဲန့ၣ်န့ၣ် သးမံယီၤဝါဝါနၢ်ဟူတၢ်ဒ်န့ၣ် အသးအုးထီၣ်ဝဲဒၣ်ဒီး ခဲအံၤန့ၣ်နီၤ အဝဲဒၣ်နာ်ဝဲဒၣ်ထွံၣ်အတၢ်တဲသ့ၣ်တဖၣ်အံၤန့ၣ်လီၤ. ဒီးအဝဲဒၣ်ဆိကမိၣ်ဝဲဒၣ် သူသူဟးတဲတၢ်ဒ်အံၤန့ၣ် ဘၣ်မနုၤလဲၣ်နီၤ. ဒီးဖဲန့ၣ်အသးဘၣ်ဒိဒီးအသးတမုာ်ဘၣ်နီၤ ဒီးအဝဲဒၣ်တကွၢ်တၢ်လၢအစ့ၣ်လၢအထွဲလၢၤဘၣ်နီၤ ဝါဝါန့ၣ် တကွၢ်တၢ်လၢအစ့ၣ်ထွဲလၢၤဘၣ်. တဘျီအံၤန့ၣ် အဝဲဒၣ်ထွံၣ်နံၤထီၣ်ဖးဒိၣ်န့ၣ်လီၤ. ဒီးဝါဝါဆ့ၣ်နီၤအိၣ်ဝဲဒၣ်ကစံဒုလၢဟီၣ်ခိၣ်အဖီခိၣ်ဒီး ဆိကမိၣ်တၢ်ကဲထီၣ်အသးဒီးအဝဲဒၣ်သးအုးနီၤ ဒီးအသးဘၣ်ဒိ ဒီးတအဲၣ်ဒိးကွၢ်ဝဲဒၣ်သူသူလၢၤဘၣ်နီၤ. ဒီးဖဲဖဲန့ၣ် ထွံၣ်ဆၢထၢၣ်လၢအလီၢ်ဒီး အဝဲထွံၣ်န့ၣ်နံၤထီၣ်ဖးဒိၣ်နီၤ. ဒီးဖဲဖဲန့ၣ်န့ၣ် ထွံၣ်န့ၣ်အဝဲဒၣ်ဟဲကယီကယီဆူသးမံယီၤဝါဝါမံအလီၢ်ဒီး ထွံၣ်ဟဲဘူးထီၣ်ဒီးဝါဝါအိၣ်အလီၢ်ကယီကယီဒီး ကိးဖီၣ်ထုးဝဲဒၣ်ဝါဝါဘူးကန့ၢ်အခါန့ၣ်နီၤ အဝဲဒၣ်သူသူအိၣ်လၢဟံၣ်အဖီခိၣ်ဒီး ထံၣ်တၢ်ကဲထီၣ်အသးခဲလၢာ် ဒီးအဝဲကိးဝဲဒၣ် ကိးပိာ်မုၣ်ဖိလၢကလဲၤမၤစၢၤဝဲဒၣ်ဝါဝါအဂီၢ်န့ၣ်လီၤ. ဒီးဖဲန့ၣ်ပိာ်မုၣ်ဖိန့ၣ်ဟဲဃ့ၢ်စံၣ်လီၤဝဲဒၣ်ဆူဟံၣ်ဖီလာ် ဒီးဝါဝါန့ၣ်အသးပၢၢ်ထီၣ်ဒီးအဝဲဒၣ် ဝါဝါန့ၣ်ဃ့ၢ်ကွံာ်ဝဲဒၣ်ချ့သဒံးဒီး က့ၤထီၣ်က့ၤဝဲဒၣ်လၢဟံၣ်အဖီခိၣ်န့ၣ်လီၤ. ဒီးဖဲန့ၣ်န့ၣ် ပိာ်မုၣ်ဖိသၣ်ဟဲလီၤဆူဟံၣ်အဖီလာ် ဒီးအဝဲဒၣ်စိာ်ဝဲဒၣ်လၢလၢၢ်တဖျၢၣ်လၢအစုလိၤ ဒီးအဝဲဒၣ်ကွံာ်ဝဲဒၣ်လၢၢ်တဖျၢၣ်န့ၣ်နီၤ ဘၣ်ဝဲဒၣ်ထွံၣ်အခိၣ်ဒီး ထွံၣ်န့ၣ်ဃ့ၢ်ကွံာ်ဝဲဒၣ်ဆူတၢ်လီၢ်အယံၤန့ၣ်လီၤ. ဒီးဝါဝါန့ၣ်က့ၤထီၣ်ဝဲဒၣ်ဆူဟံၣ်ဖီခိၣ်ချ့ချ့နီၤ ဒီးဖဲဖဲန့ၣ်တၢ်ဘှံးတၢ်တီၤအသးဒိၣ်မးနီၤ အသူၣ်ပိၢ်အသးဝးဒိၣ်မးစ့ၢ်ကီးန့ၣ်လီၤ. ဒီးဖဲဖဲန့ၣ်န့ၣ်နီၤ ဝါဝါန့ၣ်အမဲာ်ဆှးလီၤက့ၤအသးလၢအဝဲဟးနာ်တၢ်ခဲလၢာ်အဃိန့ၣ်လီၤ. ခဲအံၤန့ၣ် ဝါဝါသ့ၣ်ညါလံနီၤ မၤလိန့ၢ်လၢနာ်တၢ်ခဲလၢာ်န့ၣ် အကတၢၢ်န့ၣ်ကဲထီၣ်ဝဲဒၣ် တၢ်မနုၤသ့လဲၣ်နီၤ. သူသူမ့ၢ်ဝဲဒၣ်သကိးလၢအဂ့ၤကတၢၢ်လၢအဂီၢ်န့ၣ်လီၤ. အဃိန့ၣ် ပတၢ်လၢပျၢၤန့ၣ် ကတၢၢ်ကွံာ်ဝဲဒၣ်ဖဲအံၤန့ၣ်လီၤ. ဒီးပတၢ်လၢပျၢၤန့ၣ် ပမၤလိန့ၢ်တၢ်လၢ ပတဘၣ်ဟးနာ်တၢ်ခဲလၢာ်စ့ၢ်ကီးန့ၣ်ဘၣ်. ပကဘၣ်ဆိကမိၣ်ထံအီၤမ့ၢ်ဝံၤမးန့ၣ် ပကဘၣ်နီၣ်ထံနီၤဖး ပှဲၤထံအီၤမ့ၢ်ဝံၤမး ပကဘၣ်ဆၢတဲာ်အီၤန့ၣ်လီၤ. အဃိန့ၣ် ပတၢ်မၤလိဝဲအံၤ ဝဲဒၣ်ပူဖိဝဲအံၤန့ၣ် ကကဲထီၣ်က့ၤတၢ်ဂံၢ်တၢ်ဘါလၢသုတၢ်အိၣ်မူပူၤလၢသုတၢ်လဲၤခီဖျိ လၢပသုတဟးနာ်န့ၢ်တၢ်ခဲလၢာ် ဒီးနာ်န့ၢ်တၢ်ကိးမံၤဒဲးလၢပတၢ်အိၣ်မူပူၤတဂ့ၤန့ၣ်လီၤ. ဒီးပစံးဘျုးဘၣ်က့ၤပမိၢ်ပပၢ် သရၣ်သမါ ဒီးပှၤကွၢ်တၢ်ဖိသ့ၣ်တဖၣ်ခဲလၢာ်ခဲဆ့ ဒီးလၢပှၤလၢအကနၣ်ဝဲဒၣ်ပူဖိသ့ၣ်တဖၣ်အံၤန့ၣ် ကစၢ်ယွၤတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် ကလီၤဘၣ်လၢသုလိၤကိးဒ်နီၢ်ဂၤဒဲးန့ၣ် မ့ၢ်စ့ၢ်ကီးဒၣ်ပတၢ်ဆၢဂ့ၤဆၢဝါသုန့ၣ်လီၤ. ဒီးပကထံၣ်လိာ်ကဒီးပသးဆူညါကဒီး ပပူဖိလၢအအိၣ်တ့ၢ်ဒံးဝဲသ့ၣ်တဖၣ်အါဒိၣ်မး လၢပကပာ်ဖျါထီၣ်စ့ၢ်ကီးန့ၣ်လီၤ. သုမ့ၢ်ထံၣ်ဝဲလၢပပူဖိသ့ၣ်တဖၣ်အံၤ တၢ်လၢပတဲသ့ၣ်တဖၣ်အံၤမ့ၢ်ကဲဘျုး ပတၢ်ဂီၤမူဖိသ့ၣ်တဖၣ်မ့ၢ်ကဲဘျုးစ့ၢ်ကီးန့ၣ် သုကshareစ့ၢ်ကီးမ့ၢ်န့ၢ်ပှၤ သုကlikeစ့ၢ်ကီးန့ၢ်ပှၤန့ၣ်တက့ၢ်. တၢ်ဘျုး.